လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤလီၣ်ဖျါထီၣ်အသး, 1 မိၤၡ့အဆၢဒိၣ် 12 အဆၢဖိ 7, ဒီးယွၤလီၣ်ဖျါထီၣ်အသးလၢစီၤအၤဘြၣ်, ဒီးစံးဝဲဒၣ်, ယကဟ့ၣ်လီၤကီၢ်တဘ့ၣ်အံၤလၢနချံနသၣ်လီၤ. ဒီးမၤထီၣ်တၢ်လုၢ်အလီၢ်လၢယွၤလၢအလီၣ်ဖျါထီၣ်အသးလၢအီၤအဂီၢ်ဖဲန့ၣ်လီၤ. 1 မိၤၡ့အဆၢဒိၣ် 17 အဆၢဖိ 1, ဒီးလၢစီၤအၤဘြၣ်အသးပှၢ် 99 နံၣ်န့ၣ် ယွၤလီၣ်ဖျါထီၣ်အသးလၢစီၤအၤဘြၣ်အမဲာ်ညါ, ဒီးစံးဘၣ်အီၤ, တၢ်လၢယၤအံၤ ယမ့ၢ်ကစၢ်သ့တၢ်လၢာ်လီၤ. လဲၤတၢ်လၢယမဲာ်ညါ, ဒီးလၢထီၣ်ပှဲၤထီၣ်တက့ၢ်. 1 မိၤၡ့အဆၢဒိၣ် 18 အဆၢဖိ 1, ဒီးယွၤလီၣ်ဖျါထီၣ်အသးလၢအမဲာ်ညါဖဲမၤမရ့အသ့ၣ်ထိးဖၣ်လီၤ. ဒီးလၢမုၢ်ကိၢ်ထီၣ်န့ၣ် ဆ့ၣ်နီၤဝဲလၢဒဲအကျဲစၢၤ. တၢ်မၢဖိမၤတၢ်အဆၢဒိၣ် 7 အဆၢဖိ 2, ဒီးအဝဲဒၣ်စံး, ပှၤဒီပုၢ်ဝဲၢ်သ့ၣ်, ဒီးပၢ်သ့ၣ်ဧၢ, ကနၣ်တက့ၢ်. လၢပပၢ်စီၤအၤဘြၤဟၣ်တချုးအိၣ်ဝဲဆိးဝဲလၢဃၤရၣ်ဒီး, တၢ်လၤတၢ်ကပီၤအကစၢ်လီၣ်ဖျါထီၣ်အသးလၢအီၤလၢမ့းစပတၤမံအပူၤ. 1 မိၤၡ့အဆၢဒိၣ် 26 အဆၢဖိ 2, ဒီးယွၤလီၣ်ဖျါထီၣ်အသးလၢအမဲာ်ညါ, ဒီးစံးဝဲဒၣ်, လဲၤလီၤဆူကီၢ်အဲၤကူပတူးတဂ့ၤ, အိၣ်လၢကီၢ်လၢယကစံးဘၣ်နၤအပူၤတက့ၢ်. 1 မိၤၡ့အဆၢဒိၣ် 26 အဆၢဖိ 24, ဒီးလၢမုၢ်နၤတနၤန့ၣ် ယွၤလီၣ်ဖျါထီၣ်အသးလၢအီၤ, ဒီးစံးဝဲဒၣ်, ယဲဒၣ်အံၤယမ့ၢ်နပၢ်စီၤအၤဘြၤဟၣ်အကစၢ်လီၤ. ပျံၤတၢ်တဂ့ၤ. အဂ့ၢ်ဒ်အံၤ, ယအိၣ်ဒီးနၤ, ဒီးယကဆိၣ်ဂ့ၤနၤ, ဒီးမၤအါထီၣ်နချံနသၣ်လၢယခ့ယပှၤစီၤအၤဘြၤဟၣ်အခိၣ်အဃိလီၤ. 1 မိၤၡ့အဆၢဒိၣ် 35 အဆၢဖိ 1, ဒီးယွၤစံးဘၣ်စီၤယၤကိာ်, ဂဲၤဆၢထၢၣ်လဲၤထီၣ်ဆူဘ့းသ့လး, ဒီးအိၣ်ဖဲန့ၣ်ဒီးမၤထီၣ်တၢ်လုၢ်လီၢ်လၢယွၤလၢအလီၣ်ဖျါထီၣ်အသးလၢနၤဖဲနဃ့ၢ်ထီၣ်လၢနဝဲၢ်စီၤအ့ၡီၤအမဲာ်ညါအဂီၢ်န့ၣ်တက့ၢ်. 1 မိၤၡ့အဆၢဒိၣ် 35 အဆၢဖိ 7, ဒီးမၤထီၣ်တၢ်လုၢ်အလီၢ်ဖဲန့ၣ်, ဒီးကိးတၢ်အလီၢ်န့ၣ်လၢအ့လးဘ့းသ့လးလီၤ. အဂ့ၢ်ဒ်အံၤ, လၢအဃ့ၢ်ထီၣ်ကွံာ်လၢအဝဲၢ်အမဲာ်ညါန့ၣ် ယွၤဒုးန့ၢ်အသးလၢအီၤဖဲန့ၣ်လီၤ. 1 မိၤၡ့အဆၢဒိၣ် 35 အဆၢဖိ 7, ဒီးတုၤစီၤယၤကိာ်ဟဲက့ၤလၢပၤဒနၤရၣ်န့ၣ် ယွၤလီၣ်ဖျါထီၣ်အသးကဒီးတစုလၢအီၤ, ဒီးဆိၣ်ဂ့ၤအီၤလီၤ. 1 မိၤၡ့အဆၢဒိၣ် 48 အဆၢဖိ 3, ဒီးစီၤယၤကိာ်စံးဘၣ်စီၤယိၤသး, ယွၤလၢအသ့တၢ်လၢာ်လီၣ်ဖျါထီၣ်အသးလၢယၤဖဲလူၤစး, အိၣ်လၢကီၢ်ကနၤအၣ်အပူၤ, ဒီးဆိၣ်ဂ့ၤယၤ. 1 စီၤပၤအဆၢဒိၣ် 3 အဆၢဖိ 5, ယွၤလီၣ်ဖျါထီၣ်အသးလၢစီၤၡလိၤမိၣ်အမဲာ်ညါလၢတၢ်မံမီၢ်အပူၤလၢမုၢ်နၤလၢကံဘိၣ်အပူၤလီၤ. ဒီးယွၤစံးဝဲဒၣ်, ယကဟ့ၣ်လီၤနၤလၢမနုၤလဲၣ်န့ၣ် ဃ့တက့ၢ်. 1 စီၤပၤအဆၢဒိၣ် 9 အဆၢဖိ 2, တၢ်မၤအသးလၢယွၤလီၣ်ဖျါထီၣ်အသးလၢစီၤၡလိၤမိၣ်အမဲာ်ညါပှဲၤထီၣ်ခံဘျီတဘျီ, ဒ်အအိၣ်ဖျါလၢအမဲာ်ညါလၢကံဘိၣ်အသိးန့ၣ်လီၤ. 1 စီၤပၤအဆၢဒိၣ် 11 အဆၢဖိ 9, ဒီးယွၤအသးထီၣ်ဘၣ်စီၤၡလိၤမိၣ်လီၤ. အဂ့ၢ်ဒ်အံၤ, အသးဃၣ်ကွံာ်လံအသးလၢယွၤအံၣ်စရ့လးအကစၢ်အအိၣ်လၢအအိၣ်ဖျါလၢအမဲာ်ညါခံဘျီလံ. 3 မိၤၡ့အဆၢဒိၣ် 16 အဆၢဖိ 2, ဒီးယွၤစံးဘၣ်စီၤမိၤၡ့, စံးဘၣ်နဒီပုၢ်ဝဲၢ်စီၤအၤဟရိၣ်, လၢအသုတလဲၤနုာ်ကိးအဆၢအကတီၢ်ဒဲးဆူတၢ်အလီၢ်စီဆှံအပူၤလၢယၣ်ဘျးထီၣ်အသးလၢညါခီ, လၢတၢ်မၤပူၤဖျဲးအလီၢ်အမဲာ်ညါလၢအအိၣ်လၢတလါအဖီခိၣ်, ဒ်သိးအသုတသံတဂ့ၤ. အဂ့ၢ်ဒ်အံၤ, ယကအိၣ်ဖျါထီၣ်လၢတၢ်အၢၣ်အပူၤလၢတၢ်မၤပူၤဖျဲးအလီၢ်အဖီခိၣ်လီၤ. ဝံစကၤရံယၤအဆၢဒိၣ် 9 အဆၢဖိ 14, ဒီးယွၤကအိၣ်ဖျါလၢအဖီခိၣ်, ဒီးအပျၢ်ကလဲၤထီၣ်ဒ်လီဝၢ်ဒံးအသိးန့ၣ်, ဒီးကစၢ်ယွၤကအူကွဲၤ, ဒီးကလဲၤထီၣ်ဒီးကလံၤသဝံးလၢကလံၤထံးတခီအပူၤလီၤ. 2 မိၤၡ့အဆၢဒိၣ် 3 အဆၢဖိ 16, လဲၤတၢ်, ဒီးဒုးအိၣ်ဖှိၣ်ရိဖှိၣ်အံၣ်စရ့လးအသူၣ်က့သးပှၢ်, ဒီးစံးဘၣ်အီၤ, ယွၤသုပၢ်အကစၢ်, စီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤယၤကိာ်အကစၢ်လီၣ်ဖျါထီၣ်အသးလၢယၤ, ဒီးစံးဝဲဒၣ်, ယအိၣ်သကိးသုသပှၢ်တၢၢ်လံ, ဒီးယထံၣ်တၢ်လၢပှၤမၤသုလၢအဲၤကူပတူးအပူၤလီၤ. 2 မိၤၡ့အဆၢဒိၣ် 4 အဆၢဖိ 5, ဒ်သိးအဝဲသ့ၣ်ကနာ်ဝဲလၢယွၤ, အပၢ်တဖၣ်အကစၢ်, စီၤအၤဘြၤဟၣ်အကစၢ်, ဒီးစီၤအံၤစဲးအကစၢ်, ဒီးစီၤယၤကိာ်အကစၢ်န့ၣ် လီၣ်ဖျါလံအသးလၢနမဲာ်ညါလံန့ၣ်လီၤ. 2 မိၤၡ့အဆၢဒိၣ် 6 အဆၢဖိ 3, ဒီးယလီၣ်ဖျါထီၣ်ယသးလၢစီၤအၤဘြၤဟၣ်, ဒီးစီၤအံၤစဲး, ဒီးစီၤယၤကိာ်လၢယမံၤယွၤသ့တၢ်လၢာ်လီၤ. မ့မ့ၢ်လၢယမံၤယဟိဝၤန့ၣ် တၢ်တဒုးသ့ၣ်ညါဘၣ်အီၤလၢယၤဘၣ်. 3 မိၤၡ့အဆၢဒိၣ် 9 အဆၢဖိ 4, ဒီးဂီၤဖံးတဒု, ဒီးသိဖါတဒုလၢတၢ်လုၢ်တၢ်မၤဃူမၤဖိးအဂီၢ်, အိၣ်ဒီးတၢ်မၤဘူၣ်ကိၢ်ဃါဃုာ်ဒီးသိ, ဒ်သိးသုကလုၢ်အီၤလၢယွၤအမဲာ်ညါန့ၣ်တက့ၢ်. အဂ့ၢ်ဒ်အံၤ, တၢ်လၢမုၢ်မဆါတနံၤအံၤ ယွၤကအိၣ်ဖျါထီၣ်လၢသုမဲာ်ညါလီၤ. 1 ၡမူၤအ့လးအဆၢဒိၣ် 3 အဆၢဖိ 21, ဒီးယွၤလီၣ်ဖျါထီၣ်ကဒီးအသးလၢၡံလိၤအပူၤလီၤ. အဂ့ၢ်ဒ်အံၤ, ယွၤလီၣ်ဖျါထီၣ်အသးလၢစီၤၡမူၤအ့လးလၢယွၤအကလုၢ်အကထါလၢၡံလိၤအပူၤလီၤ. ခံကွဲးနီၣ်တၢ်အဆၢဒိၣ် 3 အဆၢဖိ 1, ဒီးစီၤၡလိၤမိၣ်မၤသီယွၤအဟံၣ်လၢယရူၤၡလ့ၣ်အပူၤလၢကစၢၢ်မိၤရံယၤအလိၤ, ဖဲယွၤလီၣ်ဖျါထီၣ်အသးလၢစီၤဒၤဝံးအမဲာ်ညါ, လၢတၢ်အလီၢ်လၢစီၤဒၤဝံးကတဲာ်ကတီၤတၢ်လၢပှၤယဘူၣ်ဖိစီၤအရနၤအကြၢးပူၤန့ၣ်လီၤ. တၢ်မၢဖိမၤတၢ်အဆၢဒိၣ် 7 အဆၢဖိ 26, ဒီးမုၢ်ဆ့ၣ်ထီၣ်တနံၤန့ၣ်, ပှၤထီဒါလိာ်အသးအဖၢမုၢ်ဒီး, အဝဲဒၣ်ဒုးနဲၣ်အသးလၢအီၤ, ဒီးသဆၣ်ထီၣ်အခံဒ်သိးအကဃူလိာ်ဖိးလိာ်ဝဲ, ဒီးစံးဝဲဒၣ်, ပှၤကညီသ့ၣ်ဧၢ, သုမ့ၢ်ဒီပုၢ်ဝဲၢ်လီၤ. ဘၣ်မနုၤလၢသုမၤလိာ်သုသးလၢတၢ်တတီတလိၤဘၣ်လဲၣ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.